ဝံၤလၢ ကဲ ကဲနီၤ အဝဲအံၤ အဲၣ်ဒိးပျးသုဘၣ်ဃးဒီးလၢပဟဲတုၤလံနီၤ အဝဲတၢ်မ့ၢ်ဒၣ်တၢ် တၢတသီနီၤ ဆီလီၤဒဲလံ ခဲကဲအံၤ လၢကွၢ်လၢ လၢဆီလီၤလံ ဟဲတုၤလံ လၢန့ၣ်တပူၤနီၤ တဖှဲးအါမး လၢန့ၣ်အဝဲအံၤ ဝါဝ့အဖှဲးနီၤ မုၢ်ဂၤဧၢ, ထီလီၤလံနီၤ, လၢ လၢ ပျးလီၤ, တၢ်အိၣ်သးဂ့ၤမးနီၤ, လၢ အဝဲအံၤ အကစၢ်တဲလၢကၠိဘါယွၤတၢ်ပျဲၢ်တဲဝဲ, လၢန့ၣ်ဆီလီၤကၠိဘါယွၤခိၣ်ဒုးလံ. Why you so happy? လၢနီၤ အဝဲကၠီၤမိၤၡ့ ပှၤအံၣ်စရ့လးဖိလၢအသီတဒူၣ်လီၤ ဆီလီၤလံ, ဆီလီၤ တၢ်ကွံမီၢ်ဖိမုၣ်, ဖိမုၣ်လၢအဲၣ်ဝဲဒိၣ်ကတၢၢ် မၤလၢအဲၣ်ဝဲဒိၣ်ကတၢၢ်တၢ်, ပှၤဆီလီၤပျးလံ မၤကနၤအံၤ, အဝဲကမ့ၢ်ဒၣ်တၢ်သ့ၣ်နီၣ်လၢ 2025 တီ လၢပဆီလံ မၤကနၤ, လၢခိၣ်အဝဲကါထွဲလၢ ဟဲတီတၢ်အီၣ်တၢ် အဝဲဘၣ်ဃးလၢတၢ်အီၣ်တၢ်အီတကပၤနီၤ, လၢ အဝဲ ဆီလီၤလံ ဟံးထီၣ်ပာ်လီၤလံ, ကဲ ဟဲတုၤဖဲဒီဒူၣ်နီၤ အဝဲနီၤ လၢတၢ်လိာ်ခိၣ်လိာ်ကွဲလီၤအံၤ ဖိဒံဖိသၣ်ဂဲၤလိာ်ခိၣ်လိာ်ကွဲဖဲဒီဒူၣ်, ခဲဟဲတုၤကဲဖိလံလီၤ, မ့ၢ်ဟဲတုၤခဲမးဂဲၤဝဲဒီဒူၣ်ဂၤတက့ၢ်, အဝဲန့ၣ်တၢ်လဲၤဖှံအလီၢ် လၢန့ၣ်ဒဲ လၢန့ၣ်တၢ်ပာ်တၢ်အီၣ်လီၢ်, အဝဲအိၣ်ဒီဘ့ၣ်ဖးလဲၢ်ဖးကွး, န့ၣ်ပျးသု ထီၣ်ဘၣ်န့ၣ်မီၢ် ကဲနီၤ ခဲကဲဆီလီၤဝဲဒၣ်ခူၣ်လံနီၤ လၢ တုၤလီၤလံ, လၢ ဆီလီၤလံ, အဝဲ တၢ်ဘၣ်အၢဂၤ မ့ၢ်လီၤဒိၣ်န့ၢ်အဂီၢ်လဲၤလိာ်မးပ့ၢ်လၢ ကဲနီၤ ဝဲဟဲတုၤအီၣ်ဘၣ်တနီၤ အဝဲကျါဟဲတတုၤတဂၤအံၤ, ကဲ လၢအကျါပၢ်တဒ့မုၣ်ဝါတဂၤ, စ့ၢ်ကီး, ပှၤကအီၣ်တၢ်စ့ၢ်ထီၣ်ဝဲတဲတၢ်မၤတချုးဘၣ်, အဆိၣ်လ့ၣ်ခီၣ်ဂံၢ်ယၢ်ပာ်ဝဲ, နတဲဘၣ်ဒိဝဲ မ့ၢ်လၢပှၤဟဲ နီၣ်ချံလီၤတၢ်ခါ, နီၣ်ချံပှၤဟဲစဲးအီၣ်ညၣ်လီၤ, နချံနစဲးညၣ်မ့ၢ်တအိၣ်ဘၣ်ဒီးတညီဘၣ်, လၢန့ၣ်တၢ်တဖးဝဲန့ၣ်ကွံာ်ဝဲလံ. ကဲ ကဲ အံၤဝဲနီၢ်ဟဲတုၤခဲလီၤ, ကၠီၤမိၤၡ့ ပှၤအံၣ်စရ့လးဖိဆီလီၤဒဲလၢပှၢ်မုၢ်သီထိကပၤလံ, တုၤလၢကျါ, တုၤလၢကျါ, နမၤတၢ်လဲၣ်, လၢညါလဲၣ်, ဘၣ်ကိၢ်ရ့ ဘၣ်ကိၢ်ရ့, ဖံယၤယၤဧၢ, ဖံယၤယၤ နမၤတၢ်လဲၣ်, လၢကျါဟဲတုၤဆီလီၤကါလီၤလံ, မ့ၢ်ဂၤဂဲၤလိာ်ကွဲ, ဆီလီၤလံ ဆီလီၤလံ ဆီလီၤလံ, နီၢ်ဃုလၢနဟဲဆီလီၤန့ၢ်အီၤန့ၣ်, လၢ လၢ, ဒီးမိၢ်တၢ်တဲအဖှဲးလၢန့ၣ်တဂၤဒီး ကဲ, အဝဲနီၤ အဝဲတချုးလၢပကနုာ်လီၤဆူတၢ်မံအိၣ်ဘှံးအိၣ်သါဘၣ်ဆၢကတီၢ်န့ၣ် အဝဲကမ့ၢ်ဒၣ်တၢ်ဘူၣ်တၢ်ဘါဆၢကတီၢ်လီၤ. အဝဲတဂၤလၢလီၢ်ကျဲသနၢၣ်ဒၣ်ဝဲန့ၣ် ဟဲဟံးန့ၢ်တၢ်လီၢ်တၢ်ကျဲလံ. လီၤန့ၣ် ပကဘူၣ်သကိးဘါသကိးယွၤန့ၣ်လီၤ. ပှၤ မဲာ်ဖိဃံလၤသ့ၣ်တဖၣ်အံၤနီၤ. ဘၣ်ဖှိၣ်ယွၤနီၤ. ဒီးခဲမုၢ်ဆ့ၣ်အတၢ်ရဲၣ်တၢ်ကျဲၤအဂီၢ် ဒီးတဘျီဃီန့ၣ်ဒီးတၢ်ခဲလၢာ်ကဘၣ်နီၢ်ကစၢ် တၢ်ခဲလၢာ်ပကသ့ခီဖျိဘၣ်လၢတၢ်သဘျ့အဂီၢ်န့ၣ် ပဘူၣ်ထီၣ်ဘါနီၢ်ကစၢ်ဒၣ်ဝဲကဘါထုကဖၣ်လၢကတီၢ်နၣ်ရံၣ်ဝဲအံၤ ကလီၤဘၣ်လီၤစ့ၢ်ကီးတၢ်ဆၢလီၤလၢအစုပူၤန့ၣ်လီၤ. တချုးပလဲၤသံဆၢတၢ်ဘူၣ်တၢ်ဘါဒံးဘၣ်ဒီး ပကလဲၤဆိလၢတၢ်ဘိးဘၣ်သ့ၣ်ညါအီၤနီၤ. လၢမ့ၢ်ဝဲဒၣ်တၢ်ဟံးန့ၢ်နီၢ်သးတၢ်ဂံၢ်တၢ်ဘါ တၢ်အီၣ်တၢ်အီသ့ၣ်တဖၣ်စ့ၢ်ကီးန့ၣ် ယွၤဧၢ ပဃ့ဆူနၤလၢနကမၤစၢၤပှၤ, နကအိၣ်ဒီးပှၤ, ဒီးနကတဲနသးမုၢ်စီဆှံပၢၤဃာ်ဘၣ်ပှၤတမံၤလၢ်လၢ်, လၢပတၢ်ဖံးသကိးမၤသကိးအပူၤမ့ၢ်ဂ့ၤ, ဒီးလၢပတၢ်မၤလိလံာ်စီဆှံဝံၤအလီၢ်ခံစ့ၢ်ကီး ကအိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်အစုစုန့ၣ်လီၤ. ပတသ့ၣ်ညါခဲလၢာ်ဘၣ်, ဘၣ်ဆၣ်သနာ်က့န့ၣ် ပအးလီၤဆိလၢကစၢ်ယွၤစုပူၤန့ၣ်လီၤ. အံၤနီၤ ဘါယွၤဝံၤလီၤဒီး ဖိသၣ်သ့ၣ်တဖၣ်ကါ marshmallow, marshmallow, marshmallow. ပလဲၤဖီၣ်လီၤဆီတဃံသးကၠီဟုသးဘၣ်လၢပလဲၤမၤဘိး, လၢပထီန့ၣ် ဖိသၣ်အိၣ်ဒိးကွၢ်လီၤ. ကဲ ကဲ good morning, good morning ဂီၤလၢဂ့ၤနီၤ, အဝဲသီတဂီၤလံနီၤ, အဝဲကမ့ၢ်ဒၣ်ခံသီတသီလီၤလံ. ဘၣ် ready သးလၢကအီၣ်ဂီၤတၢ်အီၣ်လံ. ကဲ အဝဲန့ၣ် ကမ့ၢ်ဝဲဒၣ်ဂီၤတၢ်အီၣ်လီၤ, ပှၤဘုၣ်လီၤဘုၣ်လီၤ ပှၤဘုၣ်အီၣ်ဘုၣ်အီၣ်ဂီၤတၢ်အီၣ်လံနီၤ, အဝဲအံၤ ခံသီတသီ, ကဲ အီၣ်ဂီၤတၢ်အီၣ်လံ. ကဲ ကဲ ပှၤသ့ၣ်တဖၣ်အီၣ်လံ. ဆၢဆၢ ဟီၣ်ခံလၢ မံဘျဲဧါ, လၢအီၣ်လံ အီၣ်လံ အီၣ်တကၠိဖိဘၣ်ဂဲၤဆၢထၢၣ် မၤလိလံာ်စီဆှံလီၤနီၤ. ကဲ အဝဲန့ၣ်နီၤ ခံသီတသီ ကတဲာ်ကတီၤတၢ်အီၣ်တၢ်အီလံလၢခဲမုၢ်ဆါအဂီၢ်နီၤ, အံၤတဂၤလၢအလီၢ်ကျဲသနၢၣ်ဒၣ်ဝဲ, အအံၤတဂၤန့ၣ်ပှၤသီဖိလီၤနီၤ, အဝဲန့ၣ် ပှၤတဖီနာ်န့ၢ်အီၤဒိၣ်ဒိၣ်လၢၤဘၣ်, လၢခံလၢပျၢၤလၢကစၢၢ်န့ၣ် တဖီတၢ်နီတဘျီအဃိန့ၣ် ခဲကဲန့ၣ် ပှၤမၤလိဘၣ်စၢၤ ကျီညါကတူကရၢခိၣ်, တၢ်ကူနဲမး တၢ်အီၣ်ကရၢခိၣ်ဧါ, ကတဲာ်ကတီၤတၢ်အီၣ်တၢ်အီလံနီၤ, အဝဲကၠိဖိ ကဲ အဝဲခဲခဲအံၤန့ၣ်နီၤ ကစးထီၣ်ဝဲဒၣ်တၢ်မၤလိလံာ်စီဆှံလီၤ. အဝဲမၤလိလံာ်စီဆှံဝံၤလီၤအိၣ်ဒီး အဝဲတၢ် ကူၣ်တၢ်ဂဲၤတကဲးဖိနီၤ. တၢ်ဆီၣ်လီၤပသးကဆၢကတီၢ်, ဘၣ်ဘူၣ်ဘၣ်ဟီနီၤ, တၢ်ဆီၣ်လီၤသးအပနီၣ်. အဝဲ ဖဲဆၢကတီၢ်ခဲခဲအံၤန့ၣ် အဝဲမုၢ်ဂၢၤမၤ Bible study ဝံၤလံ ခဲကဲလဲၤလၢတၢ်လိာ်ခိၣ်လိာ်ကွဲ ဆၢကတီၢ်နီၤ လၢ activity Three, two, one. Say Ebenezer as loud as you can. One, two, three. That's kind of quiet, man. Do it again. Three, two, one. Okay, I want you guys to say it again and then raise your hand at the same time. Three, two, one. It get it awkward, I have to hold her. I know. No, it get it awkward. You want me to hold? I can't hold it too long. အဝဲတၢ်ဘျိးဘျ့ဝဲ. And then go under, go under, go under, go under. In between. What happened? တၢ်ဘျိးဘျ့ဝဲ. Yeah, we supposed to. I tell you, I tell you. Hey! Hey! ယဖိဒါန့ၣ်တၢ်. ခိၣ်ခိၣ် ခိၣ်ခိၣ်. ခဲအဝဲမုၢ်ဆါခီတီနီၤ လၢပှၤဖီတၢ်ဖိသ့ၣ်တဖၣ်နီၤ ယကလဲၤနဲၣ်ပၠးသုလၢန့ၣ် အဝဲပှၤအီၣ်တၢ်ဖိသ့ၣ်တဖၣ် ကဲ ကဲ အဝဲအံၤပှၤအီၣ်တၢ်ဖိနီၤ ပှၤအီၣ်တၢ်ဖိလံ အီၣ်ဒၣ်လံ အဝဲမုၢ်ဆါခီတီနီၤ လၢယနဲၣ်ပၠးသုမုၢ်ဆါခီတီလံ Over there. ကဲ ကဲ ကဲလံနီၤ ပှၤအီၣ်တၢ်ဖိဖှဲးနီၤအံၤ အီၣ်တၢ် ကဲ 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 အဝဲဟဲလီၤပှီၢ်ထံလံနီၤ ဟဲလီၤပှီၢ်ထံလံနီၤ ထိၣ်ဒ့ပှီၢ်ထံလံနီၤ Oh, put the basket there, and then you have to, like, wrap it with something. ထိၣ်ဒ့ပှီၢ်ထံလီၤ ပှၤညါန့ၣ် ဒီဒူၣ်ဝဲ ပှီၢ်ထံမုၢ်ဂၤပှီၢ်ဘၣ်အါဝံၤလီၤ ခိၣ်ဒ့ပှီၢ်ထံဒီဒူၣ် နဲၣ်ပၠးသုဝဲနီၤ တဟါညါအံၤ ပတၢ်ရဲၣ်တၢ်ကျဲၤဝဲဒၣ်လၢ တၢ် schedule န့ၣ် အဃိဒီး 8 နၣ်ရံၣ်တခီတုၤလၢ 9 နၣ်ရံၣ်တခီ အဝဲန့ၣ် Sunday ဂီၤခီနီၤ အဝဲ Sunday ဂီၤခီ ဂီၤခီ breakfast နီၤ ဟံးအီၣ်တၢ်အီၣ်လံ လၢဖဲန့ၣ်ပှၤဖီတၢ်ဖိ နဲၣ်ပၠးသုလၢန့ၣ်ပၠးပှၤအီၣ်တၢ်ဖိ လၢန့ၣ်အီၣ်တၢ်ဖိ ဟဲတုၤလၢတဲပြၢလၢန့ၣ် နၢ်က့ဖံလဲၣ် ဟဲလီၤနီၤလီၤ No. That's tea. Dad, that's hot tea. Chai tea. ကဲ ဒီမုၢ်နၤဝါဧၢ, မၤတၢ်လဲၣ်, ဝါ ချုးတၢ်လံနီၤအံၤ, ချုးတၢ်လံ, အဝဲ ပှၤအံၣ်စရ့လးဖိကပျးလီၤလၢတၢ်လီၢ်အဂၤတတီၤလီၤနီၤ. အိၣ်ဒီမုၢ်ဧၢ, ကတီၤဝံၤလံနီၤ, ဝံၤလံ, ဒံးဘၣ်, တၢ်ပှဲၤမိၢ်ပှဲၤ ထီၣ်ထီၣ်ထီၣ်ဧၢ, မၤပျီက့ၤလံဧါ, ပှၤအံၣ်စရ့လးဖိထုးထီၣ်အတၢ်အိၣ်တၢ်ဆိးလီၢ်ကသုးအီၤလၢတၢ်လီၢ်ဂၤတတီၤလီၤ, နီၢ်မံ, တၢ်အိၣ်သး, ဒိၣ်တၢ်ဒီးဂ့ၤ, တံတူၢ်လ့ချ့လံနီၤ, ချ့လံ ချ့လံ, ဟါ အဝဲန့ၣ်မိၢ်ချ့ဒီး, ချ့လီၤ, ready လံ, အကူ, အချ့ထဲက့ၤဟါ, ဝါ, ဟါ, ထီၣ်ခးဘၣ်, ပှၤအံၣ်စရ့လးဖိချ့ထီၣ်လီၢ်ကျဲကဒံအီၤလၢတၢ်လီၢ်ဂၤတတီၤလီၤနီၤ, အဝဲ တတုၤတဝၢ်ဒံးဘၣ်, ခဲအံၤ စးထီၣ်ဝဲဒၣ်တၢ်ဘူၣ်တၢ်ဘါလီၤ. ကဲ ခဲကဲအံၤန့ၣ်နီၤ ပဟးထီၣ်လံနီၤ အဝဲအံၤ ဝံစိာ်တီဆၢမူဒါခိၣ်နီၤ အဝဲပကွၢ်မဲာ်သၣ်တဘျီ ဒီးတဲပြၢန့ၣ်လၢကးဘၢမဲာ်သၣ်လံနီၤ မၤလဲၤတၢ်အိၣ်သးဂ့ၤလၢယၤ ကဲ ကဲ ဝံစိာ်တီဆၢ ဝံစိာ်တီဆၢက့ၤထီၣ်လံနီၤ လၢတခိၣ် ဝံစိာ်တီဆၢခံဂၤတဂၤ Okay, ထံၣ်လိာ်သး ထံၣ်လိာ်သး Be safe, okay? လဲၤ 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 လဲၤန့ၣ် တဲပြၢ လဲၤ လဲၤ ကဲ ကဲ okay, be safe, okay, be safe. လဲၤ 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 ကီၢ်လီၤမံၤဒံး ကီၢ်လီၤမံၤဒံး မံၤယါလဲၣ်. Okay, okay, be safe, guys. Okay, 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 okay နီၤ. ကဲ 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 လၢ ကဲ လၢ ကဲ okay ဝဲအံၤမး ဝဲအံၤမး အဝဲအံၤဒီဒူၣ်ဒီဂီၢ်လီၤနီၤ. ကဲ ကဲ လၢ ဝဲ နဂၤအီလီၤပၠးဒီးကါတက့ဒီး ကဲ တၢ်အိၣ်သးမၤသးလဲၣ် ဘၣ်ဂီၤလၢယၤ ဝဲလၢပျၢ်လီၤနီၤ. လၢအံၤ က့ၤထီၣ်လံ က့ၤထီၣ်လံ. သရၣ်ဆၣ်ကူ အဘူ အဘူ လၢ ကဲ သရၣ်မုၣ်ကတြၢၢ်စ့ဝါ okay တၢ်အိၣ်သးဂ့ၤလီၤ. ကဲ ကဲ okay အဝဲန့ၣ် ထီၣ်ဘၣ်န့ၣ်မိၢ် လၢနီၤ လၢ တံသုလ့ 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 တၢ်ဘျုးထံၣ်လိာ်သးနီၤ. Be safe, okay. ကဲ လၢ အဝဲမး Sugar Daddy, Sugar Daddy, Sugar Daddy, where are you? Okay, next year. လၢပသရၣ်စဲက့ၤအီၤလံ ပတၢ်ဖိသရၣ်တဟးထီၣ်တဝၢ်ဒံးဘၣ်. ကဲ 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 ထံၣ်လိာ်သးနီၤ. Be safe, okay. ကဲ ကဲ ထံၣ်လိာ်သးလၢသီတနံၣ်ဒီး အိၣ်တ့ၢ်လီၤကတၢၢ်တခိၣ်လီၤနီၤ. လၢအံၤ လၢအံၤ လၢ အဝဲပဟဲကါကအိၣ်ခိၣ် 10 ဘျဲၣ်နီၤ. ထံၣ်လီၤကါမး okay ကဲဝံၤလံနီၤ. ကဲ အိၣ်တ့ၢ်လၢယကါလီၤ ယကါလၢယကစၢ်ဘၣ်က့ၤလီၤနီၤ. ကဲ ကဲ ဝဲဒုးပှၤက့ၤလၢာ်လံနီၤ. အိၣ်တ့ၢ်လီၤယၤဒီးယဖိမုၣ်ယဖိခွါလီၤ. ဖိမုၣ်ဖိခွါ say hi. အိၣ်ကါဒုးကတံာ်ဖးန့ၣ် အဝဲ ဖိမုၣ်ဒိၣ် ခါဆူညါဘၣ်ဟံးလၢ school bus တခိၣ် mini school bus တခိၣ်မး. ဖိဒါဧၢ, are you happy? Okay နီၤ. ကဲ ပကက့ၤထီၣ်နီၤ. Okay ပထံၣ်အသးနီၤ. ထံၣ်အသးလၢလီၢ်ခံတနံၣ်ကဒီးနီၤ. ခဲကဲ 2025 ဒုး အဝဲပဟးကျဲးစၢးရၢ campaign ဒုးကမ့ၢ်ဒၣ်ပဝဲလီၤနီၤ. Okay တၢ်ဘျုးယွၤဆိၣ်ဂ့ၤကိးဒံနီၢ်ဒဲး. Say bye bye. Say louder. Bye.